တၢ်တဒုကိးလီၤဝဲကိးဝဲဒၣ်လၢ yak ကါဖးခ့လီၢ် နးဘၣ်လံ, ကါဖးခ့လီၢ်ဒီး 15 ဘးလံဒီး ဃုတဘၣ်ဒံးလီၤ. ကါဖးခ့လီၢ်အံၤ ဟဲလၢတၢ်ကတၢၢ်လံ ကါဖးခ့လီၢ်တအိၣ်ဒံးလီၤ. ယဲတၢ်လိၣ်ယဲအံၤ, ဘိတလဲဒီး, ဒီးလဲၤသ့ၣ်ကွၢ်လၢကလဲၤထံဒီး တၢ်တခိၣ်န့ၣ်ဟဲဃီဒီး, တၢ်ဂၤန့ၣ် ကဲလၢ Karen န့ၣ်, Karen Education Center မ့ၢ်ဟဲအဝဲ, အဝဲ ပှၤဟဲမံန့ၢ်အီၤမုၢ်နၤခီမး မုၢ်နၤခီအဝဲသ့ၣ်ဟဲမံဖဲမး, တၢ်ခါတ့ထီၣ်ဝဲသီလဲၣ်အံၤ ဒီးတၢ်ခါဟဲခဲဖဲဒီး ယပှၤဖိသၣ်ဟဲခဲဖဲမး ဟါလီၤခီ 8 နၣ်ရံၣ်တုၤလၢ 11 နၣ်ရံၣ်ဘၣ်ဘၣ်ယၤ, နၣ်ရံၣ် 10 ဝဲ, တၢ်အ့ၣ်လီၢ်အိၣ်ဖဲန့ၣ်ဒီးလီၤ. ယၤအံၤ ယၤအံၤ Mommy, I put my phone in your purse. မုၢ်ရဟါ မုၢ်ရဟါ ဟးလၢခီၣ်လ့လၢမုာ်လီၤဂၤလီၤ. ဝဲဟဲခဲဖဲ ဝဲဟဲဖဲ ဟးကွၢ်ဆိ ဟးကွၢ်ဆိ လဲၤကွၢ် elephant အိၣ်ခိးဂ့ၤဖိဂၤ အိၣ်ခိးဂ့ၤ. ပှၤက့ၤအါလၢတၢ်ကိၢ်ခါ တုၤလံ ကွၢ်ကျီၢ်ကျီၢ်ကျီၢ် ကျီၢ်ဒုဒုအါယၤသံ, ဝဲကျီၢ်, ဝဲကျီၢ်, ကျီၢ်, ကျီၢ်န့ၣ် ကလီၤဝါကိးယၤလီၤ, နကွၢ်စံၣ်လီၤလံ, စံၣ်လီၤလံမ့ၢ်ဒၣ်လံ, ကျီၢ်ကျီၢ်ဖးကွ့ဒၣ်လံ လၢန့ၣ်ကျီၢ်မိၢ်ဝါ ကျီၢ်မိၢ်ဝါကျီၢ်ဖးကွ့နီၤ. And then the zookeeper's over there. Zookeeper. And then the zookeeper's over there. အဘၣ်ဒိလီၤဘၣ်ကီ, တၢ်ကျဲဒုး, ဟဲလၢပၢ် အိၣ်လၢပၢ် လၢပၢ် ဘၣ်တၢ်လၢပၢ် လဲၤကွၢ်လီၤ, တၢ်ဖိတၢ်လံၤလၢပၢ်, ပှၤညီဟဲသၣ်လံဧါ, ပှၤညီဟဲအီၣ်ဟဲအီ ဟဲက့ၤလိာ်ကွဲ ဟဲက့ၤလိာ်ကွဲလၢခံကီးဘၣ်တၢ်နီၤ. There's a lot of poop. ကွၢ်သုမ့ၢ်လီၤဘှံးမး, You want that tiger chop? သုမ့ၢ်လီၤဘှံးမး သုဘၣ်ဟဲက့ၤဂဲၤလိာ်ကွဲဘၣ်တၢ်. We already saw a cow. We already saw goats. လၢညါပဟဲန့ၣ် ပဟဲက့ၤအီၣ်မ့ၤလံဒံဧါ, လၢတၢ်ကျါအံၤ, ဟဲက့ၤအီၣ်မ့ၤဖဲ, အီၣ်မ့ၤလီၤ, ကိးကးထူၣ်ဒံဧါ, ခါခွဲးဒံဧါ သၣ်လီၤက့ၤဖျၢၣ်ဖျၢၣ်ခွဲး, အပာ်တ့ၢ်ဝဲလၢယၤအံၤ ဝဲအံၤ, ပကလဲၤကွၢ်ဆိမတၤလဲၣ်မးသ့ၣ်ညါလဲၣ်န့ၣ်, ကဆီအိၣ်ဘျီ အလၢန့ၣ် ထိၣ်ပှၤဝဲလၢထိၣ်ဝံၤယဲၢ်, နီၢ်ကီၢ်န့ၣ် ကဆီဖးဒိၣ်ကံဒီးဘၣ်ဒီး အိၣ်ကဆီဝဲလၢန့ၣ် အဝဲ Africa ကဆီဘၣ်ဒီးနၤလိၤ. Ostrich. ဟါ? It's an ostrich. Ostrich? Yeah. Ostrich? It's an ostrich or an emu. အံၤနီၤ, ဒိၣ်ရၣ်နီၤဘၣ်တဲနီၤ, ပှၤလဲၤကွၢ်ကဆီလံဘၣ်. Guys. ဟဲကွၢ်ဒီး ဟဲကွၢ်ဒီး, ဒၣ်ပှၤကိးယၤလၢဖိနီၤတခါ. Guys, if that is an ostrich or an emu, I need to know in the comments right now. နတၢ်လဲၤဒိးဧါ? You want to ride it? No. Oh wait, there's a different animal in the back. I want to ride a horsey. Oh! So it's an ostrich. ကဲဘံၣ်တလ့ဟါ, တၢ်ဟိဘၣ်တခါကဲဝဲ, ကဲတၢ်ဟိဘၣ်တခါကဲဝဲ, ဒိၣ်ဃီဒီးပတၢ်, လဲၤဟဲ, ဟဲတုၤဒီးကွၢ်လီၤ အံၤဆၣ်ဖိကီၢ်ဖိလဲၤလဲၤလီၤ, တၢ်ခဲတၢ်ဟိဘၣ်သ့ၣ်ညါဘၣ်, တသ့ၣ်ညါ, Okay, နဲၣ်ပျးကဆီ, ဟဲနဲၣ်ပျးဒီးသုလၢကဆီတီၤဒီး. Guys, we finally found an elephant. ကဆီ အိၣ်တဒုဒီး လၢန့ၣ်ဒုဒံးယၤ လၢယံာ်ဒုဒံး အိၣ်ခံဒု, အိၣ်ခံဒု, အဝဲ Milwaukee Zoo နီၤ, သုမ့ၢ်ဟဲဟးဘၣ်လၢ Milwaukee, Wisconsin န့ၣ် အဝဲ ဟဲကွၢ်သ့ တၢ်ဖိဆၣ်ဖိကီၢ်ဖိအိၣ်မ့ၢ်မ့ၢ်လီၤ, ကဆီဃာ်သံတဒု, အိၣ်လၢဘၣ်ဒု, ထံဘၣ်နဲသသိးလီၤ, လၢန့ၣ်, လၢန့ၣ်, အပှၢ်ထံလံ ပှၢ်ထံလံ လၢန့ၣ် လၢန့ၣ်, လၢန့ၣ်ဒု လၢဒုခံဒုနီၤ, ဟဲက့ၤဂီၤလံ ဟဲက့ၤဂီၤလံ လၢန့ၣ်, ပဒါလၢန့ၣ် လၢန့ၣ် လၢန့ၣ် ဟဲက့ၤဂီၤလံ, ခါမ့ၢ် ခါမ့ၢ် ခါမ့ၢ်, အိၣ်မနုၤဟဲက့ၤကွၢ်လၢပဒါ ဟဲက့ၤထီၣ်လၢပဘၣ်န့ၣ် ဟဲက့ၤဂီၤလံ ပတဲလၢန့ၣ်, လၢန့ၣ် လၢန့ၣ် ဟဲက့ၤဂီၤလံ ဟဲက့ၤလီၤဘၣ် ပတဲအိၣ်ဒံးလၢန့ၣ်လီၤန့ၣ်, လၢန့ၣ်န့ၣ်, လၢလၢပှၤန့ၣ် ရှဲလဲၣ် ရှဲလဲၣ် တပှၢ်ထံလၢာ်ဒီး လၢန့ၣ်တၢ်သူ, တၢ်သူတဒုန့ၣ် မံဘၢဘၢလၢ်န့ၣ် ထဲဘၣ်ရှဲဒု, ကဲထီၣ်လံဒ်န့ၣ်, ဖးဒဲးကိးလီၤလံ ကတၢၢ် တၢ်သူ, ကဲထီၣ်ဘၣ်ရှဲ, ကူဝံၤဝဲလီၤ တဟဲက့ၤဒီးဘၣ်, ဒီဒူၣ်ဒံးအသၢဒုညါ, Okay, let's go. ဒူဒံးအတၢ်သူမံဘၢဘၢလီၤ တၢ်သူဒုကယုၢ်လၢမံဘၢဘၢလီၤ, ဂဲၤထၢၣ်ဘၣ်စဲ, တၢ်သူအိၣ်ဘျုးဒုညါ အိၣ်ဒံးဒီးဝါအိၣ်, အပျဲလီၤဘၣ်ဃီ တၢ်မၤထံၣ်လၢၤဘၣ်, မ့ၢ်အိၣ်လီၤလၢတၢ်ဖီလာ်ဃီ, အိၣ်ဘၣ်တၢ်ဖီလာ် အိၣ်လီၤတၢ်ဒုလီၤ, အိၣ်လီၤတၢ်ဒုလီၤ, ကဲပှၤမၤန့ၢ်ဝဲအလီၢ်ဒံးဧါ, Okay. ပှၤတၢ်အီၣ်တၢ်လံ ပှၤဟ့ၣ်ဒုးအီၣ်ဆါကွၢ်, တၢ်ပူၤဘၣ်, ပှၤဖးဒိၣ်ကံ ပှၤဟ့ၣ်ဒုးအီၣ်ဆါဘၣ် ပှၤဟ့ၣ်ဒုးအီၣ် watermelon, ပှၤကိာ်ပူၤအါယၤသံဒီး This is called the hippo's bone. If this is called the hippo's paw, then why is the teeth so long? The hippo's like, I want some more food, please. Mommy, Daddy, I want to. Giraffe လၢ giraffe တၢ်ထီၣ်ကီး, တၢ်ထီၣ်ကီးအလီၢ်ပှၤမၤအံၤ ပှၤဟဲကွၢ်ရၣ် ဆၢဖိကီၢ်ဖိလီၢ်. This has its own waterfall too. ဟးကွၢ်တၢ်မုၢ်ထူၣ်ခါဟဲက့ၤအီၣ်တၢ်အီၣ်လံနံၤဧါ, ပှၤလဲၤကွၢ်တၢ်ထံၣ်လီၤကဆီဃာ်သံတဒုဒီး, လၢယဒိၣ်ဟဲက့ၤအီၣ်မ့ၤလံယဲဝဲ, အဝဲဟဲက့ၤကၠီၤအီၣ်မနုၤလဲၣ်, ပှၤယသရၣ်မုၣ်ဂၤဟဲက့ၤလီၤကၠီၤဒီးအဖိတဂၤ, သးခုကဲပှၤကညီန့ၣ် အီၣ်ဘၣ်ဝဲ, အီၣ်မ့ၤနီၢ်ဝီဖိဒီးတန့ၣ်, မ့ၢ်တၢ်လီၢ်ဖဲဒုး, တၢ်လီၢ်ဖဲဒုး မ့ၢ်တဲလၢကသူတအိၣ်ဘၣ်န့ၣ် မ့ၢ်ထီးခိၣ်ဘ့ၣ်ဒီး ညၣ်ဃ့န့ၣ်အိၣ်ဘၣ်မးလီၤ. လၢန့ၣ်ခါန့ၣ် ကဲဝဲပှၤခီပနံၣ်လၢအဂၤဟဲမၤဖီရံမး, ဟဲမၤ, အဃိဒၣ် လၢကါဖးခံလီၤ. ယအီၣ်မးတပ့ၢ်လၢၤဘၣ်ယဲ. So let me be the victim. ပှၤလၢ ပှၤဖိသၣ်လၢကီၢ်ချၢဂၤဝဲအီၣ်တၢ်ကဲလီၤ. ပှၤဖိသၣ်လၢအမဲရကၤကျါ, တၢ်ခါအံၤဝံၤလီၤ အီၣ်ဒီးမ့ၤ အပၢ်ဒီးကျီၢ်ညၣ်မး, အပၢ်ဒီးကျီၢ်ညၣ်မးတအိၣ်, လိၣ်ဘၣ်လၢ်, ဘၣ်န့ၣ် အီၣ်တၢ်ခဲကီးတဝီဒီး တၢ်ခဲအံၤဒုးကဲဝဲအံၤ အဝဲ ပှၤကညီ hamburger, အဘၣ်အီၣ်ထီၣ်ပှၤကညီ hamburger ခံဂၤမးတၢ်ခဲအံၤ, ဘၣ်အီၣ်ဆိလၢတၢ်ဟံၣ်ဝဲ အီၣ်တၢ်ဟံၣ်ဧါ, ဒီဖိဘၣ်အီၣ်တၢ်ဟံၣ်ဧါ.